လၢအဂ့ၤ ကီၢ်လၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, တၢ်ကစီၣ်လၢ ช่อง 8 နီၢ်ကီၢ်ကၢ်န့ၣ် ယထံၣ်တသီခံသီလံ, အဃိသတးန့ၣ် ယအဲၣ်ဒိးဟဲ report က့ၤတၢ်ကစီၣ်တခါအံၤနီၤ ပူၤကွံာ်လၢယပိာ်ထွဲအီၤဒီး ယတဲအီၤမးမး, ပဆိကမိၣ်သးလၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ပကတဲမး แตงโม นิดา แตงโม นิดา အတၢ်သံအမူးအရၢ် ပဆိကမိၣ်သးလၢကပတုာ်ပတီၢ်ကွံာ်ဝဲဘၣ်ဆၣ်သနာ်က့ သရၣ်ဖးဒိၣ်ပၢ်ထ့ၣ်ဒီး ပှၤမၤသကိးတၢ်ခဲလၢာ်ခဲဆ့ဒီး ကသံၣ်သရၣ်ဒီးပှၤလၢအကူၣ်ဘၣ်ကူၣ်သ့ဘၣ်ဃးလၢ computer သ့ၣ်တဖၣ် အကပၤကပၤဒီး DSI အတၢ်မၤန့ၣ် အဝဲဒၣ်ပာ်ဖျါထီၣ်ဝဲလၢတၢ်ကစီၣ်လၢနီၣ်ဂံၢ် 8 တၢ်ကစီၣ်သန့ ယကတဲမးလၢ 3 သီပူၤကွံာ်လံနီၤ အဟဲကတိၤလီၤဘၣ်ဘၣ် ဘၣ်ဆၣ်သနာ်က့နီၤ အဝဲဒၣ်တနံၤညါအံၤ ကအဲၣ်ဒိးဟဲ report ကတိၤပၠးဂုာ်ဒီပုၢ်ဝဲၢ်တစဲးဖိ တၢ်ကျဲးစၢးလၢမုၢ်တၢ်ကပီၤအဟံၣ်အတၢ်ကျဲးစၢးမၤစၢၤက့ၤ နီၢ် แตงโม นิดา พัชรวีรพงษ์ အဝဲ အတၢ်သံအမူးအရၢ်န့ၣ် ဘၣ်တၢ်ပံးက့ၤဝဲ แฟ้ม ကၠီၣ်တဲၣ်က့ၤဝဲ ปิดคดี แตงโม นิดา အဝဲဒၣ်မ့ၢ်ဝဲဒၣ် သရၣ်ဖးဒိၣ်အဆရံ အဟဲဝံသးစူၤ အဝဲဒၣ်သရၣ်ဖးဒိၣ်ပၢ်ထ့ၣ်လၢအတၢ်ဂုာ်ကျဲးစၢး မ့ၢ်ပှၤတဂၤလၢအလီၤတံၢ်လီၤဆဲး ဒီးမၤသကိးတၢ်ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒီး ပှၤကူၣ်ဘၣ်ကူၣ်သ့လၢကီၢ်ချၢသ့ၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ်အိၣ်ဝဲဒၣ် အဝဲ report က့ၤဝဲန့ၣ် အိၣ်လၢ video အ clip မး ယကွၢ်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 က့ၤန့ၣ် တုၤလၢအကတၢၢ် တဘျီဃီယကဟဲတဲလၢအဖုၣ်လီၤ ဒီပုၢ်ဝဲၢ်သ့ၣ်နီၤ report ဝဲခဲလၢာ်ခဲဆ့န့ၣ် ဒီးပာ်ဖျါထီၣ်ဝဲတၢ်ဂီၤဒီးတၢ်မၤကွၢ်ခဲလၢာ်ခဲဆ့န့ၣ် ပာ်ပနီၣ်ဝဲဒၣ်လၢ น้อง แตงโม นิดา พัชรวีรพงษ์ န့ၣ် အတလီၤတဲာ်လၢချံခံကိဘၣ်, လၢ speedboat အခံကိဘၣ်, ခံမံၤတမံၤ ပာ်ကၤအခီၣ်လၢအိၣ်ဒီးတၢ်ပူၤလီၢ်န့ၣ် တမ့ၢ်လၢချံအပာ်ကၤဘၣ်အီၤဘၣ်, လီၤတံၢ် 100% အဝဲန့ၣ် ဒီးတၢ်သံလၢ แตงโม นิดา အတၢ်သံတဘျီညါအံၤန့ၣ် လၢအပူၤကွံာ် 3 နံၣ်ဘျဲၣ်ကတုၤ 4 နံၣ်လီၤန့ၣ် မ့ၢ်တုၤလၢ အလါ April န့ၣ် ကထီၣ်ဘးဝဲဒၣ် 4 နံၣ်န့ၣ်လီၤ. အဃိသတးန့ၣ် တချုးတုၤ တချုးလၢ လါတဘ့ၣ်ညါ 11 လါနီၤ ပကတဲမး November တလါညါအံၤနီၤ ပှၤလၢအမၤသံ แตงโม นิดา သ့ၣ်တဖၣ်န့ၣ် ကဘၣ်တူၢ်က့ၤဝဲဒၣ်တၢ်မူးတၢ်ရၢ်သ့ၣ်တဖၣ်, ကဘၣ်လီၤက့ၤဝဲတၢ်မၤသံအလုၢ်အပှ့ၤ, တမ့ၢ်မၤလၢစုဘၣ် ဘၣ်ဆၣ်သနာ်က့ အိၣ်ဘၢ ပဲဘၢ ကဲထီၣ်ပှၤအုၣ်သးကဘျံးကဘျၣ် ခီဖျိလၢနပျံၤတၢ်အဃိဧါ, ခီဖျိလၢနအါနၢ်အဃိဧါ, ခီဖျိလၢနစုလီၤဃုာ် နကးဘၢစၢၤပှၤဂၤတၢ်ကမၣ် အဝဲန့ၣ်န့ၣ်တၢ်ကမၣ်လီၤ. ဘၣ်ဆၣ်တၢ်ကမၣ်န့ၣ် ကဘၣ်တၢ်နီၤဖးအီၤအဒိၣ်ဒီးအဆံးသ့ၣ်တဖၣ်, တၢ်ကွဲးန့ၢ်ကလွဲၢ်န့ၢ်ဒီးလီၤဆီ, အတၢ်ဆီၣ်န့ၢ်မၢခံဒီးလီၤဆီ, တၢ်မၤဆူၣ်မၤကၠီၤဒီးလီၤဆီ, အဝဲဒၣ်အံၤ DSI ဒီး အဝဲဒၣ် သရၣ်ဖးဒိၣ်ပၢ်ထ့ၣ်မ့ၢ်ဂ့ၤ, Doctor ထဝၣ်ဆဲမ့ၢ်ဂ့ၤ, ဒီးပှၤကူၣ်ဘၣ်ကူၣ်သ့လၢ အဘၣ်ဃးလၢ computer အတၢ်သ့တၢ်ဘၣ်မ့ၢ်ဂ့ၤ, ဒီးဖါတံၢ်အဆရံယါမ့ၢ်ဂ့ၤ အတၢ်ဆှၢထီၣ် ပာ်ထီၣ်သ့ၣ်တဖၣ်အံၤ မ့ၢ်တၢ်အမ့ၢ်အတီန့ၣ်လီၤ. အခီပညီ แตงโม นิดา တလီၤတဲာ်လၢချံအခံကိဘၣ်, ဒီးပာ်ကၤတဘၣ်ဝံ တဝံဘၣ်ခီၣ်ဒီးလီၤအုးသံလၢ ထံကျိကၠီၣ်ဖးယၤဘၣ်. တၢ် report တၢ်ဆၢတဲာ် မ့ၢ်ဝဲဒၣ်တၢ်မၤသံဝဲဒၣ် แตงโม นิดา ဆူၣ်ဆူၣ် ဆူၣ်မဲာ်ကဲၤမဲာ် ဒီးတၢ်ဆီၣ်န့ၢ်မၢခံ บังคับ ပကတဲမးနီၤ, မၤသကိးဟံးလီၤစုသကိး မၤသံဝဲဒၣ် แตงโม นิดา န့ၣ်လီၤ. ယကတဲလၢအဖုၣ်လီၤနီၤ, မ့ၢ်တဲလၢအထီဒုးတဖုၣ်မိၢ်သးကနၣ်ဘၣ်, တၢ်ကွဲးနီၣ်အိၣ်နာ်က့ယတကွၢ်လၢၤဘၣ်. အဃိသတးန့ၣ် က report ဂုာ်က့ၤဒီပုၢ်ဝဲၢ် ပှၤလၢအသံတဂၤန့ၣ် အခီၣ်ထံးန့ၣ် ဘၣ်ဒီးပာ်ကၤတၢ်က့ၤထိၣ်က့ၤဝဲခဲလၢာ်ခဲဆ့အပူၤလီၢ် တမ့ၢ်ပာ်ကၤချံဘၣ်ဘၣ် တကးဒံးဘၣ် အခီၣ်လ့ခိၣ်နုာ် ခံကပၤလၢာ်, ဒီးအခီၣ်အကံၣ်ဒုၣ် အခီၣ်တကၢလၢ်နီၤ အခီၣ်တကၢလၢ်လၢကါချံးတလိၣ်န့ၣ် ဘၣ်တၢ်ဆဲးအီၤဒီး မတၤဒုလဲၣ်သ့ၣ်ညါဘၣ်နီၤ လဲၤနုာ်ဖးယီၢ် အခီၣ်ခံကပၤဘၣ်ဒိဝဲဒၣ် တမ့ၢ်ဝဲဒၣ်ချံအပာ်ကၤဘၣ်ဘၣ် လီၤတံၢ်လီၤဆဲး ဘၣ်တၢ် confirm လၢပှၤကူၣ်ဘၣ်ကူၣ်သ့လၢ အစဲးနီၣ်သ့ၣ်တဖၣ်, ဒီးတၢ်မၤတခါအံၤ တလိၣ်လိကကဲထီၣ်သးန့ၣ် တၢ်တူၢ်ဘၣ်အိၣ်ဝဲဒၣ်, တၢ်ကတိၤဒုၣ်ဒွဲၣ်စံးအၢဝဲဒီး ဘၣ်တၢ်ဘၣ်သဂၢၢ်ဒီးတၢ်စိတၢ်ကမီၤ တၢ်ကတိၤပျံၤကတိၤဖုး ကလုာ်ကလုာ်ဘၣ်ဆၣ်သနာ်က့ မုၢ်တၢ်ကပီၤဟံၣ် လၢအမ့ၢ်ဝဲဒၣ်ဘၣ်ဖးထံၣ်န့ၣ် အဝဲဒၣ်တတူၢ်ဆူဝဲဘၣ်ဒီးအပှၤလၢအဘူၣ်တၢ်သ့ၣ်တဖၣ် အဝဲန့ၣ် ယကတဲက့ၤလၢဖုၣ်န့ၣ် ပှၤလၢအကဘၣ်တၢ်ကိးဖီၣ်အီၤန့ၣ် အခီပညီပံးကွံာ်ခဒံလံ ကးဘၢဃာ်လံ ခီပညီဝံၤလၢာ်လံ report လဲၤကၠီၣ်လံ အိၣ်တီၢ်က့ၤ November တလါညါတချုးလၢာ်ဘၣ်န့ၣ် မ့တမ့ၢ်လါ November လၢာ်န့ၣ် တၢ်ကထုးထီၣ်လံာ်အတၢ်ဖီၣ်ဝဲဒၣ်ပှၤလၢအအိၣ်လၢချံပူၤ ကိးဂၤဒဲး ပှၤယဲၢ်ဂၤလၢချံပူၤ ဒီးပှၤအဂၤသ့ၣ်တဖၣ်လၢအဘၣ်ထွဲဘၣ်ဃး လၢတၢ်ချၢလၢတအိၣ်လၢချံပူၤဘၣ်သ့ၣ်တဖၣ် အဝဲန့ၣ်ကဘၣ်တူၢ်က့ၤတၢ် သနာ်က့တပာ်ဖျါထီၣ်ဝဲနီတဂၤကၠီတဂၤမံၤဘၣ်. ပှၤလၢချံပူၤသ့ၣ်တဖၣ်န့ၣ် စံၣ်ညီၣ်ကွီၢ်ဒိၣ် တစံၣ်ညီၣ်တဲတၢ်ကမၣ်ဘၣ် ခီဖျိဒ်လဲၣ် လၢပၢၤကီၢ်ဆီတလဲတၢ်ကွဲးသ့ၣ်တဖၣ်အီၣ်လိာ်သးခဲလၢာ်ခဲဆ့ စံၣ်ညီၣ်ကွီၢ်တၢ်ကမၣ်အိၣ် တၢ်သံကွၢ် စံၣ်ညီၣ်ကွီၢ်တၢ်ကမၣ်တအိၣ်ဘၣ်. ကွၢ်လၢတၢ်တၢၣ်ဒီးတၢ်ပတံထီၣ်လၢပၢၤကီၢ်ဒီး အယကၣ် senator န့ၣ် အဝဲဖးဝဲဒၣ်ဒီးစံၣ်ညီၣ်ထွဲဝဲဒ်သိး တၢ်အုၣ်သးလၢအအိၣ်ဝဲဒၣ်လၢလံာ်အပူၤအသိးန့ၣ်လီၤ. ပှၤလၢကဘၣ်တၢ်ကမၣ်န့ၣ် စးထီၣ်ဝဲဒၣ်လၢပၢၤကီၢ်လၢအမၤဝဲတၢ်မူးတၢ်ရၢ်တခါအံၤ ခံမံၤတမံၤန့ၣ် အယကၣ် senator သၢမံၤတမံၤန့ၣ် ကသံၣ်သရၣ် လွံၢ်ဖုတဖုန့ၣ် မ့ၢ်ပှၤအိၣ်လၢချံပူၤ ယဲၢ်ဖုတဖုဒီး ပှၤဒိၣ်စိဒိၣ်ကမီၤလၢအဘၣ်ထွဲဘၣ်ဃးတၢ်န့ၣ် ကဘၣ်တၢ်လဲၤ တမ့ၢ်လၢကိးလၢၤဘၣ် လဲၤဖီၣ်လီၤ. တုၤလၢပှၤထုးထီၣ်လံာ်တၢ်ဖီၣ်ဘျီန့ၣ် လဲၤဖီၣ်တထံၣ်ဃီလီၤ. တကိးလၢၤဘၣ် လဲၤဖီၣ်ဒီးဆှၢထီၣ် ဆူစံၣ်ညီၣ်ကွီၢ်လီၢ်ပစိာ်အမဲာ်ညါ ဒီးတၢ်ကစံၣ်ညီၣ်ဆၢတဲာ်ဝဲအတၢ်ကမၣ်န့ၣ်လီၤ. တလိၣ်တဲထီထီလၢၤဘၣ် တၢ်ဂ့ၢ်ခါအံၤန့ၣ် ပပိာ်ထွဲအီၤဖးယံာ်လံ မ့ၢ်ဒီပုၢ်ဝဲၢ်လၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးမ့ၢ်ဂ့ၤ ပသ့ၣ်ညါအီၤလၢာ်လံ ပဆိကမိၣ်သးလၢပှၤမၤဘံးမၤဘၢဝဲမ့ၢ်ဝဲသ့ဧါ အဝဲဒၣ်န့ၣ် မ့ၢ်တၢ်ကၠီၤဖျါထီၣ်က့ၤတၢ်မ့ၢ်တၢ်တီသ့ၣ်တဖၣ် သရၣ်ဖးဒိၣ်ပၢထ့ၣ်စံးဝဲဒၣ်ဒ်အံၤ သရၣ်ပၢထ့ၣ်ဖးဒိၣ်စံးဝဲဒၣ် တၢ်မူးတၢ်ရၢ်လၢအကဲထီၣ်အသးဝဲ မ့ၢ်ဝဲတၢ်ဒိတၢ်တဲာ် လၢပၢၤကီၢ်သ့ၣ်တဖၣ် ပှၤပှ့ၤအီၤလၢကျိၣ်လၢစ့န့ၣ် ဒီးဆီတလဲဝဲဒၣ် တၢ်အုၣ်သးသ့ၣ်တဖၣ် လၢအတၢ်မၤကွၢ်ပှၤက့ၢ်ပှၤဂီၤလၢအဘၣ်ဒိဘၣ်ထံးသ့ၣ်တဖၣ်, မၤလီၤမၢ်ကွံာ်လံာ်အကဘျံးလၢအရ့ဒိၣ်သ့ၣ်တဖၣ်, လၢာ်ဃုာ်ဒီးပၢၤကီၢ်အခိၣ်သ့ၣ်တဖၣ် ဖဲအဘၣ်ဃးဖဲတၢ်လီၢ်ဝဲန့ၣ်န့ၣ်လီၤ. ပှၤလၢအတဘၣ်ဃးဒီးတဘၣ်တၢ်စံၣ်ညီၣ်ဘၣ်န့ၣ် အိၣ်ဝဲဒၣ်စံၣ်ညီၣ်ကွီၢ်လီၤ. မ့မ့ၢ်ပှၤလၢအဘၣ်ထွဲဘၣ်ဃးခဲလၢာ်ခဲဆ့န့ၣ် စံၣ်ညီၣ်ကွီၢ်ဒီးပီၢ်ရီၤ, ပီၢ်ရီၤန့ၣ် တၢ်အမူဒါအိၣ်လၢကဘၣ်တူၢ်ငါဃဲၤတၢ်ဂ့ၢ်ဒီး ဖဲလၢပှၤငါအီၤအသိးန့ၣ် ကဘၣ်ဃဲၤတၢ်ဂ့ၢ်, အဝဲခဲလၢာ်ခဲဆ့န့ၣ် မ့ၢ်ဝဲဒၣ်တၢ်ကိးသတြီထီၣ်ဟ့ၣ်က့ၤတၢ်ထံသီတုၤသီလၢ မုၢ်ဂဲၤဒိ သဲမူနံဒါ ဖါထရဝံရဖူတဂၤအံၤ အတၢ်သံတမ့ၢ်လၢ ဆံၣ်ဆါဒီးလီၤတဲာ်လၢ speedboat အခံကိၢ်ဒီးချံပာ်ကၤဘၣ်အီၤဒီးအလီၤအုးသံလၢ แม่น้ำเจ้าพระยา ဘၣ်. မ့ၢ်ဝဲဒၣ်တၢ်မၤသံအီၤလၢတၢ်ကၢ်ဃၢၤဒီးတၢ်ဆီၣ်လီၤဘျၢလၢကပံာ်ပူၤ, ဟံးန့ၢ်ကပံာ်ထၢနုာ်လၢကီၢ်ပူၤလီၤတုၤလၢအကဖုပူၤ အခိၣ်သၣ်ဃံန့ၣ်ကဲဝဲထဲကပံာ်ဘီဘီ, လီၤပာ်စုလီၤလၢထံကျါနာ်က့ အခိၣ်သၣ်ဃံကဲဒံးကပံာ်ဒံး တၢ်မၤကွၢ်ဝဲန့ၣ် ဖျါထီၣ်ဝဲဒၣ်အဆၢဂ့ၤဂ့ၤဘၣ်ဘၣ်န့ၣ်လီၤ. ယဆိကမိၣ်သးပှၤလၢဟးက့ၤအိၣ်ဂဲၤကလံၣ်ပၢ်ကဝ့ၤတဒူၣ်လၢချံပူၤတဒူၣ်န့ၣ် အီၣ်မ့ၤတဝံၣ်အီထံတဝံၣ်လၢၤဘၣ် တထံၣ်ညါအံၤ, တၢ်လၢနမၤဒီး နကဘၣ်တူၢ်လီၤ. ပာ်ဖှိၣ်ထီၣ်လိာ်သးမၤသံပှၤကညီ, မ့တမ့ၢ်မး အူဘၢစၢၤပှၤကညီ နကဘျးဝဲဒၣ်, မ့မ့ၢ်ပၢၤကီၢ်နကဘျးဝဲဒၣ် တလဲကွံာ်တၢ်အုၣ်သးသ့ၣ်တဖၣ်, မၤလီၤဘၢကွံာ်တၢ်မ့ၢ်တၢ်တီသ့ၣ်တဖၣ်, ကလုာ်ကလုာ်, မ့ၢ်ပှၤလၢအမၤသံတၢ်မၤဆူၣ်မၤစီးမၤတရီတပါဒီး မၤသံပှၤတဂၤ အသးသမူန့ၣ်လီၤ. တၢ်မူးတၢ်ရၢ်ဝဲ ပကွၢ်ဖးယံာ်လံ ဒီပုၢ်ဝဲၢ်နီၤ, 3 နံၣ် 4 နံၣ်ကပှဲၤထီၣ်လီၤ. ပတဲလၢအကဘဲး ဘၣ်မတၤဒ်လဲၣ်, တၢ်ဒိၣ်စိဒိၣ်ကမီၤ ကျိၣ်စ့စိကမီၤအဃိသတးန့ၣ် ကဘဲးဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ တၢ်မူးတၢ်ရၢ်တနီၤနီၤလၢဟီၣ်ခိၣ်တဘ့ၣ်အချၢဃံ ဒီးလၢကီၢ်ကၠီၣ်တဲၣ်ပူၤ အနံၣ်လၢအဆံ ပှၤထုးဖျါထီၣ်ပှၤဃုသ့ၣ်ညါက့ၤဝဲဒီး ပှၤဘၣ်တၢ်ကမၣ်ဘၣ်တၢ်ဖီၣ်က့ၤအီၤ အိၣ်ဝဲဒၣ်ဒီဒူၣ်ဒီထၢ, အဝဲဒၣ်န့ၣ် အဆၢကတီၢ်တုၤဝဲဒၣ်လံ. ဒီးသရၣ်ဖးဒိၣ်ပၢထ့ၣ်တဲဝဲဒၣ် တၢ်တဘျီညါ မ့ၢ်ဝဲဒၣ်တၢ်ကဆီတလဲက့ၤဝဲဒၣ်ပၢၤကီၢ် အတၢ်တီတၢ်လိၤ အတၢ်ဖံးတၢ်မၤခဲလၢာ်ခဲဆ့ ပမ့ၢ်ကွၢ်က့ၤပၢၤကီၢ်န့ၣ် လၢာ်ဃုာ်ဒီးလၢ scatter scammer ခဲလၢာ်န့ၣ် အိၣ်ဒီးတၢ်ကဘျံးကဘျၣ် ဒီးတၢ်မၤတၢ်မူၤတၢ်ရၢ်န့ၣ် ဒိးန့ၢ်ကျိၣ်စ့ဒီးဆီတလဲက့ၤတၢ်အုၣ်သး အဝဲန့ၣ် ကဘၣ်တၢ်သ့ဃၢၤကွံာ်အီၤဒီးမၤက့ၤဝဲဒၣ် ဒီးပှၤထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢကလဲၤ သမံသမိးဒီး ဟ့ၣ်ထီၣ်တၢ်ထံၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်ကမ့ၢ်တၢ်လၢဆီတလဲက့ၤဝဲဒၣ် ပှၤလၢအအီၣ်လါလဲသ့ၣ်တဖၣ် အမူဒါအိၣ်လၢကဖီၣ်ဃာ်ထံကီၢ်တၢ်ဘျၢကဟ့ၣ်ပှၤတၢ်ကမၣ်သ့ၣ်တဖၣ် ကဘၣ်မ့ၢ်လၢပှၤအကဆှီန့ၣ်လီၤ. တၢ်ဂ့ၢ်ဝဲန့ၣ် မၤသးဒ်န့ၣ် ဆိကမိၣ်သး တလါညါ 11 လါလၢာ်ဖဲ November န့ၣ် ပကထံၣ်ဘၣ်ပှၤလၢ ပှၤကလဲၤဖီၣ်ဝဲဒၣ် ပှၤလၢအဟဲဒိးတၢ်ကမၣ်သ့ၣ်တဖၣ် တဂၤဝံၤတဂၤ တဂၤဝံၤတဂၤ ဘၣ်မတၤဒ်လဲၣ် နသမၢ မ့မ့ၢ်လၢနအၢၣ်လီၤနသး နတစံၣ်ဘၣ်သ့ၣ်ဂ့ၤန့ၣ် ပှၤကကိးနၤဟဲ အအံၤန့ၣ် တုၤလၢလံာ်အတၢ်ဖီၣ် ထုးထီၣ်သးလၢ DSI တၢၣ်ထီၣ်ဝဲကွဲးထီၣ်ဝဲဒၣ်လၢ စံၣ်ညီၣ်ကွီၢ်ဘျီၣ်ဒိၣ်ဘျီ စံၣ်ညီၣ်ကွီၢ်ဘျီၣ်ဒိၣ်မ့ၢ်ဆဲးလီၤမံၤဘျီန့ၣ် အဝဲန့ၣ်အိၣ်က့ၤလၢတၢ်လဲၤဟံးန့ၢ်တဂၤဝံၤတဂၤ တဂၤဝံၤတဂၤ ဒီး ကဘၣ်ထီၣ်ကနၣ်ဝဲဒၣ်တၢ်စံၣ်ညီၣ်ပီတ့အဝံၤဘျီဒီး တၢ်ကဟ့ၣ်အီၤတၢ်ကမၣ်ဒ်သိးတၤသၣ်လၢအကြၢးဒိးန့ၢ်ဝဲအသိးန့ၣ်လီၤ. ပကခိးကနၣ်ကွၢ် ယကပိာ်ထွဲဒီး ယက update ဝဲဒီပုၢ်ဝဲၢ်ဖဲတလါညါအတီၢ်ပူၤ ပှၤဖီၣ်ပှၤကပှဲၤဂၤလၢအမံၤဒ်လဲၣ် တၢ်ဟ့ၣ်အီၤတၢ်ကမၣ်ဒ်လဲၣ်နီၤ ကပိာ်ထွဲသကိး. အဝဲအံၤလၢကီၢ်ကၠီၣ်တဲၣ်ပူၤအိၣ်ဒံးဒီးပှၤလၢအဂ့ၤသ့ၣ်တဖၣ် ပှၤလၢအအိၣ်ဒီးတၢ်သးကညီၤသ့ၣ်တဖၣ် ခွံသလၣ် မ့မ့ၢ်ဘၣ်နၤဒ်နၤဒ်ပှၤ မ့တမ့ၢ်တဲမိနံၣ်ဒါဘၣ် ပှၤမံၤတဒိၣ်သၣ်တတုၤဘၣ်ဒ်န့ၣ်သ့ၣ်တဖၣ် ဘၣ်ကွၢ်နၤဒီးပှၤ ပှၤဘှဲၣ်တ့ၢ်ဝဲဒၣ်နဘူးတ့ၢ်သ့ၣ်ညိ နဖိနမါ နဖိနဝၤလၢ ကျိၣ်စ့တကကွဲၢ်ခံကကွဲၢ် လီၤမၢ်ဖးယံၤ ပှၤတကနၣ်ဃုနၤလၢၤဘၣ်. အဝဲဒၣ်အံၤခီဖျိဝဲဒၣ်လၢအမ့ၢ်မုၢ်ဂဲၤဒိတဂၤလၢ အဝဲဒၣ်အိၣ်ဒီးတၢ်ဃံတၢ်လၤ အိၣ်ဒီးတၢ်သူၣ်ဂ့ၤသးဝါ ဒီးမၤဂ့ၤတၢ်အါအါဂီၢ်ဂီၢ်ဒီး မ့ၢ်ပှၤလၢအမံၤဒိၣ်တဂၤအဃိသတးန့ၣ် အလီၢ်အိၣ်ဝဲလၢတၢ်က ကၠီၣ်တဲၣ်တဲဝဲ คุ้มค่า မး ကကဲဝဲဒၣ်လၢတၢ်ကဘှီစဲက့ၤတၢ်ဂ့ၤ ဒီး တဲမိနံၣ်ဒါ ဖါဆရၣ်ဝံရဖိအတၢ်သံအဂ့ၢ်ဒီးအမူအရၣ်တၢ်စံးပၠးတၢ်ဂ့ၢ်ခဲလၢာ်ခဲဆ့န့ၣ် ကကဲထီၣ်က့ၤဝဲတၢ်ဆီတလဲက့ၤပၢၤကီၢ်တၢ်အိၣ်သး အတၢ်ပၢတၢ်ပြးခဲလၢာ်ခဲဆ့ မ့ၢ်တၢ်လၢအဂ့ၤ ဒီးကဲဘျုးဝဲဒၣ်လၢတၢ်တဘျုးကပၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.